ဒီပုၢ်ဝဲၢ်သ့ၣ်, ဂီၤနံၤဟါလၢအဂ့ၤ, တနံၤညါအံၤ ယကတဲပၠးသုဘၣ်ဃးဒီးလၢ ပဝဲပအိၣ်လၢကီၢ်ခဲနၢ်ပူၤနီၤ လၢမ့ၢ်တၢ်ဆါ 19 အဂ့ၢ်န့ၣ်လီၤ. ပကတဲပၠးသုဘၣ်ဃးဒီးလၢ တၢ်ဆါ 19 လၢကီၢ်ရ့ၣ်ကိးဘ့ၣ်ဒဲးနီၤ. ပမ့ၢ်ကွၢ်ဖဲန့ၣ်နီၤ နကထံၣ်ဒၣ် ကီၢ်ရ့ၣ်န့ၣ်အိၣ်ဝဲဒၣ် တဘျုးဘ့ၣ်နီၤ လၢအဘၣ်တၢ်ဆါနီၤ COVID အါအါန့ၣ်နီၤ. အနာ်က့ကီၢ်ရ့ၣ်တဘ့ၣ်န့ၣ်နီၤ မ့ၢ်ဝဲဒၣ်ဖဲ Ontario နီၤ, Ontario နကထံၣ်ဝဲဒၣ်နီၤ ပှၤကဘၣ်ဝဲဒၣ် 257,000 နီၤ. ထဲန့ၣ်ကီၢ်ရ့ၣ် Ontario တဘ့ၣ်လီၤနီၤ န့ၣ်ပှၤဘၣ်ဝဲဒၣ် 257,000 နီၤ. ပှၤသံဝဲဒၣ်န့ၣ်နီၤ 5764 နီၤ. ခံဘ့ၣ်တဘ့ၣ်န့ၣ်နီၤ Quebec နီၤ, Quebec န့ၣ် ပှၤဘၣ်ဝဲဒၣ် 252,000 နီၤ. ပှၤသံဝဲန့ၣ် အိၣ်ဝဲဒၣ် 9142 ဂၤနီၤ. အသၢဘ့ၣ်တဘ့ၣ်န့ၣ်နီၤ မ့ၢ်ဝဲဒၣ် Alberta နီၤ, Alberta န့ၣ်နီၤ မ့ၢ်ဝဲဒၣ် ပှၤဘၣ်န့ၣ်မ့ၢ်ဝဲဒၣ် 120,000 နီၤ, 120,000 နီၤ. ပှၤသံဝဲဒၣ်န့ၣ် 1525 ဂၤနီၤ. ဒီးမ့မ့ၢ်လၢ British Columbia န့ၣ်နီၤ ပှၤဘၣ်ဒၣ် 633,484 ဂၤနီၤ. Manitoba နီၤ, မ့မ့ၢ်လၢ Manitoba န့ၣ်နီၤ ဘၣ်ဝဲဒၣ် 28,476 ဂၤနီၤ. မ့မ့ၢ်လၢ Saskatchewan န့ၣ်နီၤ ဘၣ်ဝဲဒၣ် ယကနဲၣ်ပၠးသုနီၤ ကွၢ်လၢတၢ်တဘ့ၣ်ပူၤ ကွၢ်လၢအဝဲအ chart တဘ့ၣ်ပူၤနီၤ, အဘၣ်ဃးဒီးလၢ ကီၢ်ရ့ၣ်ဖဲလဲၣ်တဘ့ၣ်လၢအဘၣ်ဝဲဒၣ် COVID အါနီၤ, ဖဲလဲၣ်တဘ့ၣ်လၢအသံအါန့ၣ် ယကနဲၣ်ပၠးသုတၢ်ဘ့ၣ်အံၤနီၤ. ပှၤဘၣ်ဝဲဒၣ်လၢ Canada ဒီဘ့ၣ်န့ၣ်နီၤ အိၣ်ဝဲဒၣ် 744,700 နီၤ. ပှၤဘၣ်ဒၣ်ခဲလၢာ်ခဲဆ့နီၤ 744,700 နီၤ. ပှၤလၢအဘျါက့ၤဝဲဒၣ်န့ၣ်နီၤ 606,700 နီၤ. ပှၤသံဝဲဒၣ်န့ၣ်နီၤ Canada ဒီဘ့ၣ်အသံဝဲဒၣ်န့ၣ်နီၤ 109,070 ဂၤနီၤ. တစှၤဘၣ်နီၤ ပှၤကညီ 109,070 ဂၤန့ၣ် အဃိန့ၣ်ဒုးဒီး ပှၤသံဒီဒူၣ်ဒီဂီၢ်နီၤ ပှၤဘၣ်ဒီဒူၣ်ဒီဂီၢ်လီၤနီၤ. အဃိန့ၣ်ဒုးဒီး ယတဲပၠးသုဘၣ်ဃးဒီးလၢကီၢ်ရ့ၣ်နီၤ အဝဲအံၤ ဘၣ်ဃးဒီးလၢ COVID အတၢ်ဆါနီၤ အဝဲတၢ်ဆါ 19 နီၤ. အဃိန့ၣ်ဒုးဒီး အဝဲကီၢ်ရ့ၣ်ဖဲလဲၣ်တဘ့ၣ်လၢအဘၣ်အါ ကီၢ်ရ့ၣ်ဖဲလဲၣ်တဘ့ၣ်လၢအသံအါန့ၣ်ဒီး ယနဲၣ်ပၠးသု အဝဲအံၤနီၤ သုကကွၢ် သုကကွၢ်န့ၣ်လီၤဒီး သုကထိၣ်သတြီၤကဒါက့ၤနီၤ. ဒီးအဝဲ ပှၤဘၣ်ကူဘၣ်ဂာ်အီၤဒီးအါယံၤနီၤ, ဒီးပှၤဘျါက့ၤအီၤဒီး ပှၤဘျါက့ၤနၤအါယံၤ, နာ်က့ပှၤသံအီၤဒီးအါယံၤနီၤ. အဃိန့ၣ်ဒီး ခီဖျိတၢ်ဆါတခီန့ၣ်ဒီး ပှၤဘၣ်ဝဲဒၣ်ဒီဒူၣ်ဒီဂီၢ်လီၤနီၤ. ဒီးအဂၤတခါန့ၣ်နီၤ ယအဲၣ်ဒိးတဲပၠးသုဘၣ်ဃးဒီးလၢ အဝဲအံၤ အဝဲဘၣ်ဃးဒီးလၢကီၢ်ရ့ၣ် အဝဲကီၢ်ရ့ၣ်ဖဲလဲၣ်တဘ့ၣ်နီၤ ပှၤသံန့ၣ် အဝဲအသးနံၣ်အသးလါအကရူၢ်သ့ၣ်တဖၣ်နီၤ, ပှၤသံအသးနံၣ်သးလါကရူၢ် ဒီးပှၤသံလၢကီၢ်ရ့ၣ်နီၤ, ယကတဲပၠးသုဘၣ်ဃးဒီးလၢ တၢ်ခါအံၤနီၤ, ပှၤသံန့ၣ်နီၤ မ့ၢ်ဘၣ်ဃးလၢပှၤဖိသၣ်နီၤ စးထီၣ်တနံၣ်ဘျဲၣ်န့ၣ်နီၤ အဝဲသံဝဲဒၣ်ခံဂၤနီၤ, တနံၣ်ဘျဲၣ်န့ၣ်သံဝဲဒၣ်ခံဂၤ, နအိၣ်ဝဲဒၣ် 0.0% လီၤနီၤ. မ့မ့ၢ်လၢ 20 ဒီး 29 နံၣ်န့ၣ် ပှၤသံဝဲဒၣ်အိၣ် 13 ဂၤနီၤ, 0.1% နီၤ. မ့မ့ၢ်လၢ 30 တုၤလၢ 33 နံၣ်န့ၣ်နီၤ ပှၤသံဝဲဒၣ်အိၣ်ဝဲဒၣ် 23 ဂၤနီၤ. မ့မ့ၢ်လၢ 40 တုၤလၢ 49 နံၣ်နီၤ ပှၤသံဝဲဒၣ်အိၣ်အဂၤ 70 နီၤ. 50 တုၤလၢ 59 နံၣ် ပှၤသံဝဲဒၣ်အိၣ် 283 ဂၤနီၤ. 60 တုၤလၢ 69 နံၣ်နီၤ ပှၤသံဝဲဒၣ်အိၣ် 848 ဂၤနီၤ. အဝဲ ပှၤသးနသးဒ့ပှၢ်လီၤဒီး ပှၤသံဒ့အါလီၤနီၤ, ဘၣ်မနုၤပှၤသ့ၣ်တဖၣ် ပှၤသးပှၢ်သ့ၣ်တဖၣ်န့ၣ်ဒီး အဝဲဂံၢ်စၢ်ဘါစၢ်နီၤ. စးထီၣ်လၢ 70 တုၤလၢ 79 နံၣ်နီၤ ပှၤသံဝဲဒၣ် 2148 ဂၤနီၤ. အဝဲဒီး နသးဒ့ပှၢ်ဒီး နမ့ၢ်ဘၣ်နၤဒီး နကအိၣ်မူဝဲန့ၣ် တၢ်မုၢ်လၢ်တပီၢ်ဝဲဘၣ်နီၤ. ဒီးမ့မ့ၢ်လၢ 80 ဆူဖီခိၣ်န့ၣ်နီၤ ပှၤသံဝဲဒၣ် 8235 ဂၤ, အနံၣ် 80 ဆူဖီခိၣ်န့ၣ်ဒီး ပှၤသံအါလၢကတၢၢ်လီၤ. အဝဲန့ၣ်အိၣ်ဒၣ် 70.9% နီၤ ပှၤသံအါလၢကတၢၢ်လီၤနီၤ. အဘၣ်မနုၤအဃိလၢပှၤဘၣ်သံအါလဲၣ်နီၤ, အဝဲပှၤသးပှၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် အတၢ်ဂံၢ်စၢ်ဘါစၢ်နီၤ, နီၢ်ခိဂံၢ်ဘါအတလၢပှဲၤဘၣ်နီၤ, အဝဲဘၣ်မနုၤလဲၣ်, အဂံၢ်ဘါကဒုးအသးဒီးတၢ်ဆါန့ၣ်ဒီး တၢ်ဆါဂံၢ်ဆူၣ်န့ၣ်အဃိန့ၣ် အဝဲသ့ၣ်မၤနၢၤဝဲတၢ်ဆါနီၤ, အဝဲသ့ၣ်န့ၣ် ဂုၤဂ့ၤသးသမူန့ၢ်လီၤ ကသါဝဲတန့ၢ်တပှဲၤဘၣ် တၢ်ဆါမ့ၢ်ဘၣ်လီၤန့ၣ်နီၤ. အဃိန့ၣ် ပမ့ၢ်ကွၢ်ကဒါက့ၤနီၤ နသးဒ့ပှၢ်ထီၣ်ဒီး အဝဲမၤသးဒ်နးထီၣ်လီၤနီၤ. အဃိန့ၣ်ဒီး ယတဲပျးသု ယနဲၣ်ပျးသုတၢ်တဘ့ၣ်အံၤနီၤ နကွၢ်ဝဲနီၤ အဝဲအံၤ ဘၣ်ဃးဒီးလၢဆးတဘ့ၣ်နီၤ အဝဲပာ်တဲဝဲဒၣ် ဘၣ်ဃးဒီးလၢပှၤသံနီၤ အနံၣ် ပှၤသံအနံၣ် ဒီးကရူၢ်သ့ၣ်တဖၣ်နီၤ အဝဲအံၤ အဃိန့ၣ် ပမ့ၢ်ကွၢ်ကဒါက့ၤန့ၣ်ဒီး ပှၤသးဒ့ပှၢ်န့ၣ်ဒီး အဝဲမ့ၢ်ဘၣ်န့ၣ်ဒီး ကမူအဂီၢ်န့ၣ်ဒီး တၢ်မုၢ်လၢ်တအိၣ်ဘၣ်နီၤ. အဃိန့ၣ်ဒီး ပကဘၣ်ပာ်သူၣ်ပာ်သးသကိးနီၤ ပကဘၣ်ကွၢ်စ့ၢ်ကီးတၢ်လၢ ပဖံပဖု ပမိၢ်ပပၢ်အဂီၢ် အဝဲသ့ၣ်န့ၣ် သးမ့ၢ်ပှၢ်န့ၣ်ဒီး အါတက့ၢ်န့ၣ် အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်နီၤ တၢ်ဆူးတၢ်ဆါမၤတံာ်တာ်အဝဲသ့ၣ်အခါအါအါအါ အခါမ့ၢ်အါလီၤဒီး မ့ၢ်တုၤလၢ COVID မ့ၢ်မၤဒၢၣ်အီၤလီၤဒီး အဃိန့ၣ် အဝဲသ့ၣ်အီၤဒုးတၢ်မုၢ်လၢ်တအိၣ်ဘၣ်နီၤ. အဃိန့ၣ် ပကဘၣ်ပာ်သူၣ်ပာ်သးနီၤ လၢတၢ်ဂ့ၢ်ဝဲအံၤနီၤ ဒီးအဂၤတခါန့ၣ်နီၤ တဲဝဲတၢ်သံ တၢ်သံနီၤ လၢကီၢ်ရ့ၣ်တဘ့ၣ်ဒီးတဘ့ၣ်နီၤ မ့မ့ၢ်လၢ Nunavik န့ၣ် ပှၤတသံနီတဂၤဘၣ်. လၢ Northwest Territory န့ၣ် တသံနီတဂၤဘၣ်. လၢ PEI န့ၣ် ပှၤတသံနီတဂၤဘၣ်. လၢ Yukon န့ၣ် ပှၤသံဝဲဒၣ်တဂၤ, လၢ Newfoundland Labrador န့ၣ် ပှၤသံဝဲဒၣ်လွံၢ်ဂၤ, လၢ New Brunswick န့ၣ် ပှၤသံဝဲဒၣ်နွံဂၤနီၤ, Saskatchewan န့ၣ် သံဝဲဒၣ်အဂၤ 40 နီၤ, လၢ Nova Scotia န့ၣ်နီၤ သံဝဲဒၣ် 65 ဂၤ, Manitoba န့ၣ်နီၤ သံဝဲဒၣ် 266 ဂၤ, လၢ BC န့ၣ်နီၤ သံဝဲဒၣ် 384 ဂၤ, Alberta န့ၣ်နီၤ သံဝဲဒၣ် 510 နီၤ, မ့မ့ၢ်လၢ Ontario န့ၣ်နီၤ သံဝဲဒၣ် 3575 ဂၤ, မ့မ့ၢ်လၢ Quebec န့ၣ်နီၤ 6947 ဂၤ, မ့မ့ၢ်လၢ Quebec တဘ့ၣ်ဒုးနီၤ ပှၤသံအါလီၤတၢၢ်လီၤနီၤ. အဃိန့ၣ်ဒုးဒီး ယကနဲၣ်ပၠးသု သုကစၢ်ကွၢ်ကဒါက့ၤနီၤ အဝဲဘၣ်ဃးဒီးလၢဆးဖိတဘ့ၣ် နကွၢ်ဒီး နကထံၣ်ဝဲဒၣ်ဖဲဖဲန့ၣ်နီၤ ပှၤသံအနီၣ်ဂံၢ်နီၣ်ဒွးနီၤ ပှၤသံအသးနံၣ်သးလါမ့ၢ်ဂ့ၤနီၤ ဒီးပှၤသံလၢ ကီၢ်ရ့ၣ်ဖဲလဲၣ်တဘ့ၣ်လၢအသံအါလီၤကတၢၢ်န့ၣ်နီၤ သုကထံၣ်တၢ်ဖဲန့ၣ်လီၤနီၤ. ဒီးအဂၤတခါန့ၣ်နီၤ ဘၣ်ဃးဒီးလၢတၢ်ဘၣ်ကူဘၣ်ဂာ်နီၤ တၢ်ဘၣ်ကူဘၣ်ဂာ် အဘၣ်ကူဘၣ်ဂာ်န့ၣ် အဝဲ တၢ်ဘၣ်ကူဘၣ်ဂာ်န့ၣ်နီၤ ပှၤ 9859 ဂၤ, 599 ဂၤန့ၣ်နီၤ အဝဲသ့ၣ်န့ၣ်ဒီး အဘၣ်ကူဘၣ်ဂာ်ဒ်လဲၣ်နီၤ အဝဲသ့ၣ်န့ၣ်ဒီးပှၤတသ့ၣ်ညါဘၣ်နီၤ. အဝဲပှၤ 989599 ဂၤန့ၣ်နီၤ အဝဲသ့ၣ် အဘၣ်ကူဘၣ်ဂာ်လၢကျဲဒ်လဲၣ်ဒ်လဲၣ်န့ၣ်ဒီး ပှၤတသ့ၣ်ညါဘၣ်နီၤ. မ့မ့ၢ်လၢ 4876 ဂၤန့ၣ်နီၤ အဝဲသ့ၣ်န့ၣ် ဘၣ်ဃးလၢတၢ်လဲၤထီၣ်က့ၤလီၤနီၤ ဘၣ်ဃးလၢ traveller နီၤ အဝဲသ့ၣ်ဘၣ်ဃးလၢတၢ်လဲၤထီၣ်က့ၤလီၤနီၤ. မ့မ့ၢ်လၢ ပှၤ 19898 ဂၤန့ၣ်နီၤ အဝဲသ့ၣ်ဘၣ်ဃးလၢ community နီၤ ဘၣ်ဃးလၢပှၤတဝၢပူၤတၢ်ဘၣ်ကူဘၣ်ဂာ်နီၤ ပှၤသ့ၣ်တဖၣ်န့ၣ် ဘၣ်ကူဘၣ်ဂာ်နီၤ အဝဲသ့ၣ်န့ၣ် ဘၣ်မနုၤလဲၣ် ပှၤအါဒံအါဂၤန့ၣ်ဒီး ဘၣ်ကူလၢကျဲအါမံၤအါမံၤနီၤ မ့မ့ၢ်လၢ ပှၤ 98,599 ဂၤန့ၣ်နီၤ အဝဲသ့ၣ်ဘၣ်ကူဘၣ်ဂာ်လၢကျဲဒ်လဲၣ်န့ၣ်ဒီး ပှၤတၢ်တသ့ၣ်ညါန့ၢ်အီၤဘၣ် ပှၤတသ့ၣ်ညါဘၣ်. မ့မ့ၢ်လၢ ပှၤလဲၤထီၣ်က့ၤလီၤနီၤ ပှၤဟးခီဖျိပှၤဟးထီၣ်က့ၤလီၤအဃိန့ၣ်ဒီး ဘၣ်ဒၣ် 4876 ဂၤနီၤ မ့မ့ၢ်လၢ ခီဖျိလၢတၢ်ဟးထီၣ်က့ၤလီၤအဃိန့ၣ်နီၤ အဝဲက့ၤဟဲက့ၤအိၣ်ဝဲဒၣ်လၢ community အဃိန့ၣ်နီၤ အဝဲဘၣ်ကူဘၣ်ဂာ်ဝဲဒၣ် 19898 ဂၤနီၤ ပှၤသ့ၣ်တဖၣ်န့ၣ် အဝဲဘၣ်ကူဘၣ်ဂာ်လၢ community နီၤ လၢအိၣ်လီၢ်ကဝီၤပူၤနီၤ အဃိန့ၣ် ပှၤဘၣ်ကူဘၣ်ဂာ်ဝဲဒၣ်ယဲန့ၣ်နီၤ. ဒီးအဂၤတခါန့ၣ်နီၤ ဘၣ်ဃးဒီးလၢ တၢ်ဆါဟံၣ်ဆါဒၢးနီၤ ပှၤ 49892 ဂၤန့ၣ်နီၤ အဝဲသ့ၣ်န့ၣ်ဒီး အလဲၤတၢ်ဆါဟံၣ်ဧါနီၤ အဝဲသ့ၣ်န့ၣ် အလဲၤတၢ်ဆါဟံၣ် အလဲၤတၢ်ဆါ အဝဲသ့ၣ်န့ၣ် လၢတၢ်ဆါဟံၣ်န့ၣ် ပှၤတူၢ်လိာ်ဧါ တတူၢ်လိာ်ဧါနီၤ အဃိန့ၣ် အဝဲသ့ၣ်လဲၤဧါတလဲၤဧါန့ၣ်နီၤ ပှၤတသ့ၣ်ညါဘၣ်နီၤ. မ့မ့ၢ်လၢ ပှၤ 225,230 ဂၤန့ၣ်နီၤ အဝဲသ့ၣ်န့ၣ် တလဲၤတၢ်ဆါဟံၣ်ဘၣ်နီၤ ခီဖျိလၢအဝဲသ့ၣ် အဘၣ်ဝဲဒၣ်န့ၣ် အတၢ်ဘၣ်လဲၣ် ဒ်သိးညါဘီၣ်ညါစၢ်န့ၣ်ဒီး ဘၣ်ဝဲဒၣ်တူၢ်ဝဲဒၣ်န့ၣ် ဒ်သိးနမ့ၢ်ဘၣ်လီၤဒီး ပှၤမၢအိၣ်လၢဟံၣ်ဒံးဧါနီၤ အဃိန့ၣ် အဝဲသ့ၣ်န့ၣ်ဒီး တလိၣ်လၢ ပှၤမၢလဲၤတၢ်ဆါဟံၣ်ဘၣ်နီၤ အဝဲသ့ၣ်န့ၣ်ဒီး ခီဖျိလၢ အကဲတၢ်ဂံၢ်တၢ်ဘါဂ့ၤနီၤ ကသါဝဲန့ၣ် ကသါဝဲသ့အဃိန့ၣ်ဒီး တလိၣ်လဲၤတၢ်ဆါဟံၣ်ဒံးဘၣ်နီၤ. မ့မ့ၢ်လၢပှၤလဲၤတၢ်ဆါဟံၣ်န့ၣ်နီၤ အိၣ်ဝဲဒၣ် 19254 ဂၤနီၤ အဝဲပှၤသ့ၣ်တဖၣ်န့ၣ် အဝဲန့ၣ် ကဘၣ်လဲၤတၢ်ဆါဟံၣ် ယဆိကမိၣ်ပှၤသ့ၣ်တဖၣ်န့ၣ် ကမ့ၢ်အါတက့ၢ်လီၤလၢပှၤသးပှၢ်နီၤ ပှၤသးပှၢ်ခီဖျိလၢအဝဲသ့ၣ်တဖၣ်အိၣ်ဝဲဒၣ်နီၢ်ခိတၢ်ဂံၢ်စၢ် နီၢ်ခိတၢ်ဂံၢ်စၢ်ဘါစၢ်အဃိန့ၣ်နီၤ အဝဲသ့ၣ်န့ၣ်ဒီး အဝဲ မၤဝဲတပ့ၢ်တပီအဃိန့ၣ်ဒီး အဝဲသ့ၣ်န့ၣ် ကဘၣ်လဲၤတဆါဟံၣ်နီၤ. ဒီးအဝဲတခါန့ၣ်နီၤ ဘၣ်ဃးဒီးလၢ ICU နီၤ, မ့ၢ်ဘၣ်ဃးလၢ ICU န့ၣ်နီၤ ဘၣ်ဃးလၢ အကဲ ပှၤဆါလၢနးနးကျၢၤကျၢၤနီၤ, ပှၤဆါလၢ တသံဘၣ်အိၣ်တ့ၢ်နီၤ, အဝဲသ့ၣ် ပှၤပာ်နၤလၢတၢ်လီၢ်ဖဲန့ၣ် လၢ ICU လၢတၢ်လီၢ်ဖဲန့ၣ်နီၤ. မ့မ့ၢ်ဝဲဒၣ် ပှၤ 49892 ဂၤန့ၣ်နီၤ အဝဲသ့ၣ်န့ၣ်ဒီး မ့ၢ်အဝဲသ့ၣ်အိၣ်ဘၣ်လၢ ICU ဧါ, တအိၣ်ဘၣ်လၢ ICU ဧါန့ၣ်နီၤ တၢ်တပာ်ဖျါအီၤဘၣ်, ပှၤတသ့ၣ်ညါဘၣ်နီၤ. မ့မ့ၢ်လၢ 24670 ဂၤန့ၣ်နီၤ အဝဲသ့ၣ်နီၤ တအိၣ်ဘၣ်လၢ ICU ဘၣ်, ခီဖျိလၢ အဝဲသ့ၣ်ဘၣ်နီၤ နာ်က့အီၤဒုဒီး ခီဖျိလၢအဝဲသ့ၣ်န့ၣ်ကလဲၣ် အနီၢ်ကစၢ်ဒီသဒၢဝဲန့ၣ်ဒံး, ဒီသဒၢအသးမ့ၢ်ပှၢ်နာ်က့န့ၣ် ခီဖျိလၢအဝဲသ့ၣ်တၢ်ဂံၢ်တၢ်ဘါအိၣ်ဒံးတကဲမ့ၢ်လၢ အဂံၢ်ဘါန့ၣ် ဒီသဒၢတၢ်ဆါန့ၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး ပှၤတလိၣ်ပှၤကပာ်လၢ ICU ဘၣ်နီၤ. တၢ်လၢပှၤမ့ၢ်ပာ်နၤလၢ ICU အပတီၢ်လီၤန့ၣ်နီၤ ဘၣ်သ့ၣ်ညါန့ၣ်သ့ၣ်ညါလီၤတၢ်လၢနၤန့ၣ် တၢ်မုၢ်လၢ်တအိၣ်လၢၤဘၣ်နီၤ. အဝဲန့ၣ်ဒီး မ့ၢ်တၢ်ဆါလၢနးနးကလဲာ်နီၤ ပှၤပာ်နၤလၢတၢ်သံစရီပူၤလံနီၤ အဝဲသ့ၣ်ပှၤသ့ၣ်တဖၣ်န့ၣ် ICU န့ၣ်နီၤ. မ့မ့ၢ်လၢ ပှၤ 3814 ဂၤန့ၣ်နီၤ အဝဲသ့ၣ် ICU နီၤ. ယဆိကမိၣ်ပှၤသ့ၣ်တဖၣ်န့ၣ် ခီဖျိလၢ နီၢ်ခိတၢ်ဂံၢ်စၢ်ဘါစၢ် စၢ်စၢ်ကလဲာ်လီၤနီၤ ပှၤသ့ၣ်တဖၣ်န့ၣ် ခီဖျိလၢ အကလဲၣ် ကသံၣ်ရၣ်ကွၢ်အဃိန့ၣ် အဝဲသ့ၣ်န့ၣ် တၢ်မုၢ်လၢ်တအိၣ်လၢၤဘၣ်, တၢ်မုၢ်လၢ်တအိၣ်လၢၤဘၣ်အဃိန့ၣ်နီၤ ပှၤလဲၤပာ်လၢ ICU, တုၤလၢပှၤလဲၤပာ်လၢ ICU လီၤန့ၣ်နီၤ မ့ၢ်မုၢ်ဆ့ၣ်ထီၣ်နကသံဧါ, ကသံၣ်ရၣ်ဟဲက့ၤဝံၤနကသံဧါ အဃိန့ၣ်ဒီး မ့ၢ်တုၤလၢနအိၣ်ဘၣ်လၢ ICU အပတီၢ်လီၤန့ၣ်နီၤ အါတက့ၢ်လီၤလၢ doctor မ့ၢ်လဲၤပာ်နၤလၢတၢ်လီၢ်ဝဲန့ၣ်နီၤ ဘၣ်သ့ၣ်ညါလီၤလၢ ပှၤကတဲလီၤနၤလီၤလၢနၤန့ၣ် တၢ်မုၢ်လၢ်တအိၣ်လၢၤဘၣ်နီၤ. ဘၣ်သ့ၣ်နကမူအီၤလၢစှၤနၣ်ရံၣ်ဧါ, နကမူလၢစှၤသီဧါနီၤ. အဃိန့ၣ်ဒီး အဝဲ ICU အတၢ်လီၢ်နီၤ. အဃိန့ၣ် ပာ်ဖျါန့ၢ်သုဘၣ်ဃးဒီးလၢတၢ်ဘၣ်ကူဘၣ်ဂာ်နီၤ ပှၤလၢလဲၤတၢ်ဆါဟံၣ်နီၤ ပှၤလၢအကဘၣ်အိၣ်ဝဲလၢ ICU အတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ယပာ်ဖျါန့ၢ်သုနီၤ ဘၣ်ဃးဒီးလၢ ပှၤသံအသးနံၣ် ဒီးကရူၢ်သ့ၣ်တဖၣ်နီၤ ဘၣ်ဃးဒီးကီၢ်ရ့ၣ်တဘ့ၣ်တဘ့ၣ် ပှၤသံသ့ၣ်တဖၣ်နီၤ ဘၣ်ဃးဒီးတၢ်ဘၣ်ကူဘၣ်ဂာ် ဘၣ်ကူဘၣ်ဂာ်လၢပှၤလဲၤတၢ်ဆါဟံၣ် လဲၤတၢ်ဆါဟံၣ်လၢအိၣ်လၢ ICU အပတီၢ်န့ၣ်လီၤ. အဃိန့ၣ်ဒီပုၢ်ဝဲၢ် ပမ့ၢ်ကွၢ်ကဒါက့ၤန့ၣ်နီၤ မုၢ်မဆါန့ၣ်ဒုး တၢ်ဆါတခါဒုး အါထီၣ်ဖးဒိၣ်ဖိညါနီၤ. ဒ်သိးယဲယအိၣ်တၢ်လီၢ်န့ၣ်နီၤ ပှၤ lockdown ဝဲဝံၤတကၠိၢ်ဖိဒံးလီၤနီၤ, ဝံၤတကၠိၢ်ဖိဒံးလီၤ. အက့ၤအိးထီၣ်မဟါဂ့ၤဖဲလီၤ လါ January 18 နီၤ, လါ January 18 သီဖဲန့ၣ်လီၤနီၤ. ဘၣ်ဆၣ်ဒီးတနံၤညါအံၤန့ၣ်နီၤ ပှၤဘၣ်ဝဲဒၣ် Alberta ကီၢ်ရ့ၣ်ဒီဘ့ၣ်န့ၣ်နီၤ ပှၤဘၣ်ဝဲဒၣ် 463 ဂၤနီၤ, ပှၤသံအသံဝဲဒၣ် 24 ဂၤနီၤ. တနံၤညါန့ၣ် ဘၣ်ကူဝဲဒၣ် 463 ဂၤ ဒီးသံဝဲဒၣ် 24 ဂၤနီၤ. အဃိန့ၣ်ဒုးဒီး ခဲအံၤန့ၣ်နီၤ အဝဲပအိၣ်ကီၢ်ရ့ၣ်ဖဲန့ၣ် ပှၤ lockdown ဝံၤလံ နာ်က့န့ၣ်ဒီး ပှၤဟ့ၣ်အါထီၣ်ပှၤတၢ်ခွဲးတၢ်ယာ်တကဲးဖိနီၤ. တၢ်ချၢခံန့ၣ်နီၤ နပာ်ဖှိၣ်သးန့ၢ်အဂၤ 10, ထဲအဂၤ 10 ဖိလီၤ. အဂၤနအိၣ်နပာ်ဖှိၣ်သးအဂၤ 10 နာ်က့န့ၣ်ဒီး နဘၣ်အိၣ်လၢ အကဲကိးဒ်လဲၣ် social distance လီၤနီၤ, ဘၣ်အိၣ်ဝဲဒၣ် ဒ်ကန့ၣ် 2 meter နီၤ. အဃိန့ၣ် နမ့ၢ်တအိၣ် 2 meter နမ့ၢ်တအိၣ်ဝဲဒၣ် 2 meter တၢ်ဒ်ကဲဘၣ်န့ၣ်နီၤ အဝဲပှၤလၢဃၢၤ ပှၤမ့ၢ်ထံၣ်နၤ ပှၤမ့ၢ်ကိးနၤပလံၤန့ၣ်ဒီး အဝဲန့ၣ်ဒီး နတၢ်ကမၣ်လဲၤလဲၤလီၤနီၤ. ကဲသးဒီး နမၤကမၣ်ဝဲဒၣ် ပဒိၣ်အတၢ်သိၣ်တၢ်သီတၢ်ဘျၢနီၤ, ခီဖျိလၢနတလူၤပိာ်ထွဲတၢ်လၢပဒိၣ်ပာ်လီၤသ့ၣ်တဖၣ်အဃိန့ၣ်နီၤ အဝဲပှၤဟ့ၣ်နၤ ticket နီၤ. အဃိန့ၣ်ဒုးဒီး ticket ဒုးလီၤပျံၤဒိၣ်မးနီၤ. ဒ်သိးမဟါဂ့ၤဝဲပှၤ lockdown ဝဲဒၣ်ဖဲလၢပအိၣ်တၢ်လီၢ်ဖဲန့ၣ်နီၤ ပှၤမ့ၢ်ချုးန့ၢ်နၤန့ၣ်နီၤ, ပှၤမ့ၢ်ချုးန့ၢ်နၤလၢနဟးပှၤဟံၣ်နီၤ, ပှၤဟဲလၢနဟံၣ်ဧါန့ၣ်နီၤ, ပှၤကီၢ်လီၤနၤ ပှၤဃ့ၢ်နၤ ticket တမၢနီၤ. မ့မ့ၢ်လၢပဝဲပအိၣ်တၢ်လီၢ်ဖဲအီၤဒုး ပှၤကညီဖိအီၤဒုးဒီး ပတနၢ်ဟူလၢအဘၣ်ဘၣ်နာ်က့ကလုာ်ဂၤအီၤန့ၣ်ဒီး အဝဲသ့ၣ်န့ၣ်ဒီးဘၣ်အိၣ်အိၣ်နီၤ. အဃိန့ၣ်ဒုးဒီး ပစံးဘျုးကစၢ်ယွၤနီၤ လၢပဝဲပှၤကညီဖိသ့ၣ်တဖၣ်န့ၣ်ဒီး ပတဘၣ်ဒံးဘၣ်နီၤ. အဃိန့ၣ်ဒီး ပမ့ၢ်ဘၣ် ticket တမၢန့ၣ်ဒီး ကဲ က့ဖးဒိၣ်ဖိနီၤ. အဃိန့ၣ်ဒုးဒီး ကဲတၢ်ကီတၢ်ခဲလၢဟံၣ်ဖိဃီဖိဒူၣ်ဖိထၢဖိ ဒီးတကတီၢ်ဃီ ဒီးဆၢကတီၢ်ခဲအံၤန့ၣ်ဒီး ဘၣ်စ့ၢ်ကီးလၢတၢ်ဖံးတၢ်မၤစ့ၢ်ကီးန့ၣ်ဒီး လီၤစှၤဝဲဒၣ် ဘၣ်မနုၤတၢ်ဆူးတၢ်ဆါမၤတံာ်တာ်အဃိန့ၣ်ဒီး company တနီၤကျါန့ၣ်ဒီး ဘၣ် shut down ဝဲနီၤ. မ့မ့ၢ်ဒ်သိးလၢ နကလဲၤလၢ restaurant လၢတၢ်တ့ခိၣ်ဆူၣ်လီၤနီၤ ဒီးလၢ မနုၤလဲၣ် လၢ တၢ်တ့ဆူၣ်မ့ၢ်ခီၣ်မ့ၢ်အလီၢ်တၢ်သ့ၣ်တဖၣ်န့ၣ် အဒုးပှၤပ့းလၢကၠီခရးလီၤနီၤ. တၢ်သ့ၣ်တဖၣ်န့ၣ် တၢ်တဟ့ၣ်ခွဲးလၢကဘၣ်အိးထီၣ်ဘၣ်နီၤ. ဒ်သိးပှၤဟ့ၣ်နၤခွဲးလၢ နကလဲၤလၢတၢ်သံန့ၣ် နလဲၤတၢ်ဂ့ၢ်န့ၣ် ပှၤကသးမၤနၤ တဘျီန့ၣ်လဲၤကန့ၢ်လီၤ 15 ဂၤ ဆူတဂၤ 20 ဖဲန့ၣ်လီၤ. နာ်က့တၢ်လီၢ်ပာ်လဲၢ်ဒ်နီၤ အဃိန့ၣ် ပှၤကမၢနအိၣ်လီၤပှဲၤပှဲၤန့ၣ်လီၤ. ဒ်ပှၤဟ့ၣ်နၤပှၤသးမၤနၤအသိးန့ၣ် နကဘၣ်လဲၤပှဲၤပှဲၤန့ၣ်လီၤ. အဃိန့ၣ် ပဝဲကီၢ်ရ့ၣ်တဘ့ၣ်အံၤနီၤ လၢအမ့ၢ် Alberta နီၤ အဂၤတခါန့ၣ်နီၤ ခဲခဲအံၤန့ၣ် ဘၣ်ဃးလၢ Ontario န့ၣ် အဝဲ lockdown ဝဲဒၣ်လံနီၤ ခဲခဲအံၤ ကက့ၤအိးထီၣ်ဝဲဒၣ်လၢ February အသီ 10 ဂၤနီၤ ဖဲအပူၤကွံာ် အပူၤကွံာ်စးသီနီၤ တၢ်မုၢ်ပှၢ်အိၣ်ဝဲဒၣ်တဂၤနီၤ အဝဲ အလဲၤပာ်ဝဲဒၣ်အဖိဒီး အလဲၤပာ်ဝဲဒၣ်အဖိဒီးအမံၤပှၢ်ပိာ်ခွါနီၤ အလဲၤပာ်ဝဲဒၣ်အဖိဒီး ဖိဒီးအမံၤပှၢ်ပိာ်ခွါ လဲၤပာ်ဝဲဒၣ်ဆၢကတီၢ် အန့ၣ်ပှၤခိၣ်ဃၢၤအ neighbor နီၤ အ neighbor ထံၣ်ဝဲလီၤန့ၣ် အ neighbor complain နီၤ အ neighbor တဲအါလီၤ အ neighbor ကိးနီၣ်ပလံၤနီၤ လီၤဖဲအဝဲလဲၤဟံးက့ၤအဖိဆၢကတီၢ်န့ၣ်နီၤ အဝဲဟဲက့ၤလၢကျဲဒီး ပလံၤဖူအိၣ်ဘၣ်အီၤန့ၣ်လီၤ. ပလံၤဖူအိၣ်ဘၣ်အီၤ လီၤဒီးအဖိမုၣ်စၢ်အမိၢ်ဧၢ ဘၣ်မနုၤပလံၤဖူအိၣ်ဘၣ် ပလံၤဖူအိၣ်ဘၣ်ပှၤလဲၣ် ဒီးအဝဲတဲသးသ့ၣ်ညါဘၣ် နာ်က့အဝဲခိးဝဲတုၤလၢပလံၤဟဲလီၤန့ၣ်နီၤ ပလံၤတဲဝဲခီဖျိလၢ neighbor complain နီၤ neighbor ကိးဖိအဃိန့ၣ်နီၤ သးဟဲကီးလီၤ လီၤန့ၣ် အဝဲ န့ၣ်ပလံၤ အဝဲဘၣ်ဃးဒီး Ontario အပၢၤကီၢ်သ့ၣ်တဖၣ်န့ၣ်နီၤ ဟ့ၣ်ဝဲဒၣ်အီၤ ထံကဲန့ၣ်နီၤ 880 နီၤ ဒီပုၢ်ဝဲၢ် 880 န့ၣ်ဒီး တမ့ၢ်တၢ်ဘီၣ်ဘၣ်နီၤ အဃိန့ၣ် အဝဲတမ့ၢ်လၢယကးကီးဘၣ်နီၤ အဝဲတၢ်ကစီၣ်တဲ တၢ်ကစီၣ်ပာ်ဖျါအဃိန့ၣ်ဒီး ယတဲပၠးသုယဲအံၤနီၤ အဝဲအီၤဒုးမ့ၢ်တၢ်နီၢ်ကီၢ်နီၤ လၢဆၢကတီၢ်ခဲခဲအံၤနီၤ ပဒီပုၢ်ဝဲၢ်လၢအိၣ်လၢ Ontario သ့ၣ်တဖၣ်ဒုးနီၤ သုကဘၣ်ပလီၢ်သးနီၤ အဃိန့ၣ်ဒုးဒီး မ့ၢ်သ့မ့ၢ်ဘၣ်န့ၣ်နီၤ တဘၣ်ဟးလၢပှၤဟံၣ်တဂ့ၤနီၤ နဟးလၢပှၤဟံၣ်ဘၣ်သ့ၣ် ပဝဲပှၤကညီဖိန့ၣ်ဒီး ပကနၢ်ပၢၢ်လိာ်သး ဘၣ်ဆၣ်ဒီးပဘၣ်ပလီၢ်သးလၢပှၤလၢပခိၣ်ပဃၢၤနီၤ ဒ်သိးကလုာ်အဂၤသ့ၣ်တဖၣ်န့ၣ်ဒီး နထံၣ်အမဲာ်နတထံၣ်အသးဘၣ် အဝဲသ့ၣ်န့ၣ်ဒီး တၢ်ပာ်သူၣ်ပာ်သးလၢပဖီခိၣ်ဖိဒ်လဲၣ်ဒ်လဲၣ် ပတသ့ၣ်ညါ နာ်က့ကျဲဂ့ၤကတၢၢ်န့ၣ်နီၤ ဒ်ပှၤပာ်ဝဲပကဘၣ်အိၣ်လၢဒၢးအသိးန့ၣ်နီၤ ကျဲဂ့ၤကတၢၢ်ပကဘၣ်အိၣ်လၢဒၢးနီၤ သုမ့ၢ်ဟးလၢပှၤဟံၣ် ပှၤမ့ၢ်ကိးန့ၢ်သုပလံၤအီၤဒုးဒီး အဝဲန့ၣ်ကကဲတၢ်ကမၣ်လၢ အဝဲန့ၣ်ကကဲတၢ်ကီတၢ်ခဲ တၢ်နးတၢ်ဖှီၣ်လၢသုဂီၢ်လီၤနီၤ အဃိန့ၣ်ဒုးဒီး သုကပာ်သူၣ်ပာ်သးနီၤ Ontario တနံၤညါအံၤန့ၣ်နီၤ အဝဲ အကဲ Ontario ကီၢ်ရ့ၣ်တဘ့ၣ်ဃီလၢအ lockdown ခဲအံၤန့ၣ်နီၤ တနံၤညါန့ၣ် ပဘၣ်ဝဲဒၣ် 2417 ဂၤ တနံၤညါတၢ်အိၣ်လီၤနီၤ ထဲန့ၣ် Sunday တနံၤညါအံၤလီၤ ပဘၣ်ဝဲဒၣ် 2417 ဂၤ ဒီးပှၤသံဝဲဒၣ်အဂၤ 50 နီၤ တနံၤညါအံၤတၢ်အိၣ်နီၤ အဃိန့ၣ်ဒုးဒီး ဘၣ်မနုၤလဲၣ် ပှၤဘၣ်အါအါပှၤသံအါအဃိန့ၣ်ဒီး ကီၢ်ရ့ၣ်ပဒိၣ်ပပှၢ်သ့ၣ်တဖၣ်န့ၣ် အဝဲသ့ၣ်အီၤဒုးဒီး တၢ်ဆီၣ်သနံးအဝဲသ့ၣ်အိၣ်ယံၤဒံးအဃိန့ၣ် အဝဲသ့ၣ်အီၤဒုးဒီး ကဲတၢ်ကိၢ်တၢ်ဂီၤတခါအံၤနီၤ အဃိန့ၣ်ဒီး အဝဲသ့ၣ်မၤဃံးဒီးတၢ်ကလုၢ် အဃိန့ၣ်ဒုးဒီးသု ဒီပုၢ်ဝဲၢ်လၢ Ontario သ့ၣ်တဖၣ် သုပာ်သူၣ်ပာ်သးနီၤ တမ့ၢ်လၢ Ontario ဘၣ်နီၤ ဒီပုၢ်ဝဲၢ်လၢ တၢ်လီၢ်ခဲလၢာ်ကီတီဒဲးနီၤ အဃိန့ၣ် ပကဘၣ်ပာ်သူၣ်ပာ်သးလၢတၢ်ဆၢကတီၢ်ခဲခဲအံၤနီၤ အဝဲအီၤဒုးဒီး တမ့ၢ်တၢ်ဆၢကတီၢ်လၢအဂ့ၤလၢ ပကဟးလၢပှၤဟံၣ်ပှၤဃီနီၤ ပကအိၣ်မူအိၣ်သကိး ဒုးတဂ့ၤဘၣ်နီၤ အဃိန့ၣ်မ့ၢ်ဟးဒီး မ့ၢ်ဟးဝဲဒုးဒီး အဂ့ၤကတၢၢ်လၢနကလဲၤလၢပှၤဟံၣ်လီၢ်ခံ နကလဲၤပာ်ကါလၢဝီၤကြးပူၤနီၤ အဝဲမ့ၢ်ကျဲအဂ့ၤကတၢၢ်တဘိလီၤ. ပာ်ကါလၢဝီၤကြးပူၤ နလဲၤထီၣ်ကစုဒု ဘၣ်သ့ၣ် neighbor မ့ၢ်ထံၣ်န့ၣ် အဝဲသ့ၣ်ကကိးပလံၤဒီး ပတဲတဘၣ်ဘၣ်နီၤ နာ်က့ဒီး အဝဲန့ၣ်မ့ၢ်ကျဲဂ့ၤကတၢၢ်တဘိနီၤ ဘၣ်ဃးဒီးလၢ ဆၢကတီၢ်ခဲခဲအံၤနီၤ အဝဲဆၢကတီၢ်ခဲခဲအံၤဒုးဒီး မ့ၢ်ဘၣ်ဃးလၢ ပ Canada ပူၤအံၤဒုးဒီး တၢ်ဆၢကတီၢ်တၢ်အိၣ်သးဒုး ဝ့ၢ်ဒိၣ်ဝ့ၢ်ထီ ကီၢ်ရ့ၣ်ဒိၣ်ကီၢ်ရ့ၣ်ထီသ့ၣ်တဖၣ်န့ၣ် တၢ်အိၣ်သးတဂ့ၤနီတယဲၢ်ဘၣ်နီၤ တၢ်ဆူးတၢ်ဆါသ့ၣ်တဖၣ်န့ၣ် ပှၢ်ထီၣ်အါညါနီၤ ဒ်သိးယအိၣ်ကီၢ်ရ့ၣ်ဘ့ၣ်အံၤ ဖဲ မဟါကတတီၤတချုးဘၣ် lockdown န့ၣ်နီၤ ထီၣ်တုၤလၢတနံၤန့ၣ် ထီၣ်လၢ 1800 ဘျဲၣ် 1900 တုၤလၢ 2000 ညါနီၤ တနံၤတၢ်ပူၤလီၤနီၤ တနံၤတၢ်ပူၤခီဖျိလၢတၢ်သ့ၣ်တဖၣ်န့ၣ် မၤသးကိးမုၢ်နံၤဃၣ်ဃၣ်အဃိန့ၣ် အဝဲသ့ၣ် ကီၢ်ရ့ၣ်ပဒိၣ်သ့ၣ်တဖၣ်န့ၣ် lockdown ဝဲ lockdown အဃိန့ၣ်နီၤ ကွၢ်ဝဲဒၣ်လီၤဒီး တၢ်က့ၤလီၤစှၤကဒါက့ၤ နီၤ က့ၤလီၤစှၤကဒါက့ၤလၢအကယၤအဃိန့ၣ်နီၤ အဝဲသ့ၣ်ဟ့ၣ်က့ၤ အဝဲသ့ၣ်န့ၣ် ဟ့ၣ်က့ၤပှၤကညီတၢ်ခွဲးတၢ်ယာ်တကဲးဖိနီၤ ဒ်သိးဒီး အဝဲသ့ၣ်န့ၣ် ကသဘျ့ကဖှံထီၣ်ဝဲတကဲးဖိနီၤ ပကကွၢ်တၢ်ဆါတခါအံၤန့ၣ် ဘၣ်မနုၤဃိလၢ အဝဲဘၣ်ကူဘၣ်ဂာ်ညီလဲၣ်နီၤ ဒ်သိး ပကကွၢ်ဝဲဒၣ်နီၤ ပှၤအိၣ်တနီၤနီၤ အဝဲသ့ၣ်န့ၣ်ဒီး အဘၣ်သ့ၣ်ညါလိာ်သးလၢ အဘၣ်ဝဲဒၣ် အလဲၤ test ကွၢ်အသးနီၤ လဲၤမၤကွၢ်အသးန့ၣ် အဝဲသ့ၣ်သ့ၣ်ညါလၢအဘၣ်ဝဲဒၣ်တၢ်ဆါလံနီၤ နာ်က့န့ၣ်ဒီး အဝဲသ့ၣ်တတဲပှၤကညီဘၣ်နီၤ ပှၤလဲၤလၢအဟံၣ်ဧါ အဝဲသ့ၣ်တတဲဘၣ်နီၤ အဝဲသ့ၣ်န့ၣ်ဒီး ဟးလၢပှၤဟံၣ်ဟးတီတီလီၤပှၤကညီနီၤ လၢတၢ်သ့ၣ်တဖၣ်န့ၣ်အဃိန့ၣ်နီၤ အဝဲန့ၣ်ဒီး အါထီၣ်သးနီၤ အါထီၣ်သးချ့မး ဒီးတၢ်လၢယတဲသ့ၣ်တဖၣ်န့ၣ် တမ့ၢ်တၢ်လၢ ယဟးထံၣ်တမှံအီၤဒီး ယဟးဆိကမိၣ်နီၤ ယတဲမ့ၢ်ဘၣ်နီၤ အဝဲကဲတၢ်တခါလၢ ယထံၣ်ဘၣ်လၢယမဲာ်နီၤ အကဲဝဲဒၣ် တၢ်တခါလၢယသ့ၣ်ညါန့ၢ်အီၤ ယထံၣ်ဘၣ်လၢယမဲာ် ဒီးအဃိန့ၣ်ဒီးယတဲပၠးသုနီၤ ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ်အိၣ် အဝဲသ့ၣ်န့ၣ်ဘၣ်ဝဲဒၣ်န့ၣ်ဒီး တတဲပှၤကညီနီတဂၤဘၣ် ပှၤလဲၤလၢဟံၣ်အီၤဒီးတတဲဘၣ် ပှၤကဟဲလၢဟံၣ်တတဲလၢတဘၣ်ဟဲလၢဟံၣ်ဂ့ၤဘၣ်န့ၣ်ဒီး မ့ၢ်အတဲဝဲတဘူၣ်ဘၣ်ဟီ အတဲဝဲမဲာ်ဆှး မ့ၢ်တဲဝဲန့ၣ်ဒီး ဘၣ်သးလၢ ပှၤကဆိကမိၣ်ဆံးအီၤနီၤ ဒီပုၢ်ဝဲၢ်တၢ်သ့ၣ်တဖၣ်တမ့ၢ်ဘၣ်နီၤ. အဝဲန့ၣ်ဒီးမ့ၢ်ကျဲအဂ့ၤကတၢၢ်လၢ နမ့ၢ်ဘၣ်န့ၣ် နဘၣ်သ့ၣ်ညါလီၤနသးလၢ နကဘၣ်အိၣ်လၢဟံၣ်လၢဃီနီၤ ပှၤမ့ၢ်ဟဲလၢဟံၣ်န့ၣ် တဘၣ်ပျဲဟဲတဂ့ၤနီၤ. ဒ်သိးဝဲပအိၣ်တၢ်လီၢ်ဖဲန့ၣ် ပဝဲပှၤကညီဖိန့ၣ်ဒီး ပတၢ်ဟးဂ့ၤတတီၤန့ၣ် ဘၣ်ကူဘၣ်ဂာ်ညီဖးအါဖိညါနီၤ ခီဖျိလၢတၢ်ဂ့ၢ်အဝဲန့ၣ်အဃိလီၤနီၤ ခီဖျိလၢ ပှၤတဂၤဒီးတဂၤ အဝဲဘၣ်ကူဘၣ်ဂာ် တပာ်လုၢ်ပာ်ပှ့ၤလိာ်သးဘၣ်နီၤ. သ့ၣ်ညါလီၤသးလၢ အလဲၤထဲးဆူအသးဖီၣ်ဆၢလံ နာ်က့တအိၣ်လၢဟံၣ်ဘၣ် ဟးထီၣ်ဟးလီၤတီထီၣ်တီလီၤနီၤ သ့ၣ်ညါလီၤသးလံ တတဲဖးလၢအဘၣ်ဘၣ် အဃိန့ၣ် ပှၤလဲၤထီၣ်လဲၤလီၤဟံၣ်အဃိန့ၣ် တၢ်သ့ၣ်တဖၣ်န့ၣ် ဘၣ်ကူဘၣ်ဂာ်နီၤ. အဝဲအံၤန့ၣ်ဒီး အဃိန့ၣ် ပပှၤကညီဖိမၤဂ့ၤန့ၣ်ဘၣ်တၢ်ဖးအါ နာ်က့နီၤ လၢပသ့ၣ်ညါနီၤ လၢအဝဲသ့ၣ်ဘၣ်သ့ၣ်တဖၣ်န့ၣ်နီၤ ပကွၢ်ပပှၤကညီဖိသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ် ပလဲၤကၠီန့ၢ်တၢ်အီၣ်တၢ်အီ ပလဲၤလၢအဝဲသ့ၣ်ဟံၣ်ခီၣ်ထံး ပလဲၤပာ်န့ၢ်တၢ်အီၣ်လီၤ လဲၤတဲကျၢၤအီၤဒီး တနီၤကျါန့ၣ် ခီဖျိဘၣ်ဒၣ်နးနးကျံၤကျံၤလီၤနီၤ. အဝဲသ့ၣ်န့ၣ် ကဖီတ့ၢ်အီၤ မၤတၢ်မနုၤမးတကဲဘၣ်နီၤ. အဃိန့ၣ်ဒီး ပသ့ၣ်ညါလၢပဝဲပှၤကညီဖိန့ၣ် ပဆီၣ်ထွဲမၤစၢၤလိာ်သးနီၤ. မ့ၢ်လိၣ်လၢပှဲၤအီၣ်လၢပှဲၤအီၣ် တဲကျၢၤလိာ်သးနီၤ. ဘျီဒီး လဲၤမၤစၢၤလိာ်သးယါန့ၣ် ခီဖျိတၢ်သ့ၣ်တဖၣ်အဃိန့ၣ်နီၤ ပကွၢ်က့ၤတၢ်ဂ့ၢ် ဆၢကတီၢ်ခဲအံၤန့ၣ်ဒီး လၢပပှၤကညီဖိ ဟီၣ်ကဝီၤဖဲန့ၣ်ဒီး ပတထံၣ်လၢ စးထီၣ်ဖဲပူၤကွံာ်တလါဘျဲၣ်န့ၣ်ဒီး ပူၤကွံာ်တလါ ခံသီ ခံနွံသၢနွံတီၢ်န့ၣ်ဒီး နၢ်ဟူလၢအပှၤကညီဖိဘၣ်လၢၤဘၣ်နီၤ. မ့မ့ၢ်လၢပူၤကွံာ်တပျၢ်န့ၣ် ဝ့ၢ် ကတၢၢ်လံလၢန့ၣ် တဒူၣ်ဘၣ်ဝံၤလၢ တဒူၣ်လၢန့ၣ် တဒူၣ်ဘၣ်ဝံၤဘၣ်ဝံၤ ဘၣ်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  ဟ့ၣ်ကဝါလီၤဟီဒီးနီၤ ခီဖျိလၢ ပကဲယၤလဲၣ် ခီဖျိတၢ်နီၢ်တဂၤဒီးတဂၤ တၢ်ပာ်လုၢ်ပာ်ပှ့ၤ တၢ်ပာ်လံာ်ပာ်ကဲတအိၣ်ဘၣ်နီၤ. မ့ၢ်တဲဘၣ်န့ၣ်ဒီး သးဝဲလၢအကမဲာ်ဆှး သးမ့ၢ်ဝဲဆိကမိၣ်ဆံးဧါနီၤ. တမ့ၢ်ထဲပှၤကညီဖိဘၣ်နီၤ ကလုာ်ဂၤသ့ၣ်တဖၣ်န့ၣ် အိၣ်ယံၤလီၤနီၤ. ပှၤလၢနါလံၤဖးတိနီၤ အဝဲသ့ၣ်ဘၣ်လံ ဘၣ်ယဘၣ်အဃိန့ၣ် ယအဲၣ်ဒိးဟ့ၣ်နီၤဟ့ၣ်ခီပှၤဂုၤပှၤဂၤနီၤ အဝဲသ့ၣ်မၤတၢ်ယဲန့ၣ်အိၣ် ပှၤကညီလၢလုၢ်လၢ်သကဲးပဝးလၢဘၣ်အသံသ့ၣ်တဖၣ်န့ၣ် အိၣ်ဒီဒူၣ်လီၤနီၤ. အဃိန့ၣ်ဒုဒီး ပှၤမၤသ့ၣ်တဖၣ်န့ၣ် မ့ၢ်ဒၣ်လီၤလၢ အကဲပှၤကညီပှၤတၢ်အိၣ်မူလၢအပတီၢ်ဖိလၢ ပှၤကညီတၢ်အိၣ်မူအပတီၢ်ဖိလၢအတအိၣ်ဘၣ်သ့ၣ်တဖၣ်န့ၣ် အဝဲသ့ၣ်တၢ်ဆိကမိၣ်တတုၤထီၣ်ထီၣ်ဘးသ့ၣ်တဖၣ်န့ၣ် ထဲန့ၣ် အဝဲသ့ၣ်ဒွးလၢမ့ၢ်ဘၣ်လီၤ အဲၣ်ဒိးဟ့ၣ်နီၤဟ့ၣ်ခီလၢပှၤဂုၤပှၤဂၤနီၤ ထဲအဃိန့ၣ် အဝဲသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်လၢ်လိာ်သးအါမး ဒီးတနီၤကျါန့ၣ်နီၤ အဝဲသ့ၣ်ခီဖျိလၢအဒိးန့ၢ်ဘၣ်လံ အတသ့ၣ်ညါဘၣ်နီၤ အဝဲသ့ၣ်န့ၣ်ဒီး တသ့ၣ်ညါလိာ်သးလၢအဘၣ်န့ၣ် တသ့ၣ်ညါလိာ်သးလၢအကတူၢ်ဘၣ်လၢအတၢ်ပနီၣ်သ့ၣ်တဖၣ်ဖျါအဃိန့ၣ် လဲၤဖံးလဲၤမၤ လၢတၢ်မၤလီၢ်န့ၣ် ပှၤကညီဒီဒူၣ် ပှၤကညီဒီဒူၣ်အဃိန့ၣ် ပှၤထီၣ်ဖဲန့ၣ် လၢပှၤကညီသ့ၣ်တဖၣ်န့ၣ် က့ၤဒီးလၢဟံၣ်ပှၤထီၣ်လီၤလၢတဆီဆီ ခီဖျိတၢ်သ့ၣ်တဖၣ်န့ၣ်အဃိန့ၣ် ပှၤထီၣ် တၢ်သ့ၣ်တဖၣ်အဃိန့ၣ် အဝဲသ့ၣ်ပှၤထီၣ်ဝဲဒၣ်ဒီဒူၣ်တယၤနီၤ အဃိန့ၣ်ဒီး တၢ်သ့ၣ်တဖၣ်န့ၣ် အါထီၣ်ဝဲသးလၢကျဲဝဲန့ၣ်နီၤ ခီဖျိတၢ်ဂ့ၢ်ဝဲန့ၣ်အဃိန့ၣ်နီၤ ဆၢကတီၢ်ခဲအံၤန့ၣ် တၢ်ဖံးတၢ်မၤတနီၤကျါန့ၣ် စၢဒီး အိၣ်တ့ၢ်လီၤလၢ company ဖးဒိၣ်နီၤ company ဖးဒိၣ်တနီၤကျါန့ၣ်ဒီး လဲၤအီၤပှၤကညီ ဘူးကလၢၤဃၣ်ဃၣ် ပာ်တ့ၢ်လီၤပှၤကညီထဲလီၤတကဲးတမှဲးနီၤ အဃိန့ၣ်ဒီး တၢ်သ့ၣ်တဖၣ်န့ၣ်အဃိနီၤ မ့မ့ၢ်လၢ ပပှၤ မ့မ့ၢ်နကကွၢ်ဖဲ မ့မ့ၢ်လၢ ပှၤကညီလၢအကူၣ်ဘၣ်ကူၣ်သ့နီၤ ပှၤကညီလၢအသ့ပာ်လုၢ်ပာ်ပှ့ၤတၢ် ပှၤကညီလၢအလုၢ်အလၢ်သကဲးပဝးဂ့ၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် မ့ၢ်သ့ၣ်ညါလီၤသးလၢအဘၣ်န့ၣ်နီၤ အဝဲသ့ၣ်တဟးဘၣ်တက့ၢ်ဘၣ်နီၤ အဝဲသ့ၣ်န့ၣ်ဒီး အိၣ်လၢမ့ၢ်အဲၣ်ဒိးထံၣ်လိာ်သးန့ၣ် စ့ဟးလိာ်သးန့ၣ် ကွၢ်သးလၢအယံၤလီၤန့ၣ် တနီၤကျါန့ၣ် သ့ၣ်နီၣ်လိာ်သးဖးဒိၣ်ခံ အိၣ်လၢလဲၤလၢ ကွၢ်လိာ်သးလၢတြဲၤမဲာ်ဒၣ်လီၤဒီး စ့ဟးလိာ်သးယဲန့ၣ်လီၤနီၤ အဝဲသ့ၣ်န့ၣ် တနီၤကျါန့ၣ် ခီဖျိတၢ်ပာ်လုၢ်ပာ်ပှ့ၤလိာ်သးအိၣ်ယဲန့ၣ်အဃိန့ၣ်နီၤ အဝဲသ့ၣ်န့ၣ် ပထံၣ်ဘၣ်ပှၤသ့ၣ်တဖၣ်န့ၣ်ဒီး ကဲတၢ်မုာ်သူၣ်မုာ်သးဒိၣ်မးနီၤ ပမ့ၢ်ကွၢ်ထိၣ်သတြီၤဝဲဒၣ်လၢပှၤနါလံၤဖးတိနီၤ ပှၤကညီလၢဘၣ်တဲလိာ်သးဘူၣ် ပှၤကညီလၢဘၣ်အဲၣ်ဒိးဟ့ၣ်နီၤဟ့ၣ်ခီလၢပှၤဂုၤပှၤဂၤသ့ၣ်တဖၣ်န့ၣ်ဒီး ကဲထီၣ်တၢ်လီၤသးဘၣ်ဒိဒိၣ်မးနီၤ အဃိန့ၣ် ဘၣ်မနုၤလဲၣ် ကဲအဝဲသ့ၣ်န့ၣ် ပာ်လုၢ်ပာ်ပှ့ၤဝဲအမိၢ်ပၢ်ပုၢ်ဝဲၢ်အတၢ်အိၣ်မူနီၤ နမ့ၢ်ဘၣ် ပလံၤမ့ၢ်ချုးန့ၢ်နၤ နမ့ၢ်တအိၣ်လၢဟံၣ်ဘၣ်န့ၣ်နီၤ ပှၤကဟ့ၣ်နၤထံကဲ အဝဲန့ၣ်ဒီး ဒ်ပှၤလီၤကဒီး ပှၤပာ် ပှၤဟ့ၣ်နၤ ပှၤပာ်ပနီၣ်နၤလၢတဘၣ်ဟးဂ့ၤ နမ့ၢ်ဟးပှၤဟ့ၣ်နၤထံကဲနီၤ ခီဖျိတၢ်သ့ၣ်တဖၣ်န့ၣ်အဃိန့ၣ် ပဒိၣ်ပပှၢ်သ့ၣ်တဖၣ်န့ၣ် အဝဲသ့ၣ်ဘၣ်မၤဃံးထီၣ်က့ၤဝဲနီၤ တၢ်သိၣ်တၢ်သီ မၤဃံးမ့ၢ်နီၤ အဝဲန့ၣ် အလီၢ်အိၣ်စဲဃဲနီၤ ဘၣ်မနုၤလဲၣ် ပှၤမ့ၢ်ဟ့ၣ်နၤထံကဲနာ်က့နီၤ နလီၤက့ၤ နလီၤဝံၤန့ၣ်ဒီး နတၢ်တမ့ၢ်တၢ်လၢအလီၤမၢ်တၢ်နၤဖးယံာ်ဖးထီဘၣ်နီၤ ဘၣ်ဆၣ်ဒီး နမ့ၢ် ပှၤမ့ၢ်တမၤယဲဘၣ်န့ၣ်နီၤ ကပှၢ်ထီၣ်လီၤန့ၣ် သးသမူသ့ၣ်တဖၣ်ကလီၤမၢ်ဝဲလီၤန့ၣ် ကကဲထီၣ်ဝဲတၢ်လီၤမၢ်ဖးယံာ်ဖးထီ, ကကဲထီၣ်ဝဲဒၣ်တၢ်သယုၢ်သညိနီၤ, ကကဲထီၣ်ဝဲဒၣ်တၢ်လီၤဖျဲၣ်လီၤဟိဝဲဒၣ်အါမးနီၤ. အဃိန့ၣ်ဒီး ပအဲၣ်ဒိးတဲဘိးဘၣ်သ့ၣ်ညါက့ၤနီၤ ပဝဲပှၤကညီဖိ လၢပအိၣ်လၢဟီၣ်ခိၣ်ဒီဖျၢၣ် တဂၤလၢဘျီကျဲသနၢၣ်ဒၣ်ဝဲနီၤ, ပကတဲာ်ကတီၤလီၤပတၢ်အိၣ်ဆူၣ်အိၣ်ချ့, ပကတဲာ်ကတီၤလီၤသးနီၤ, ပကပာ်သူၣ်ပာ်သးလၢတၢ်ဟးထီၣ်က့ၤလီၤနီၤ, ပကဘၣ်ပာ်သူၣ်ပာ်သးလၢကျဲကိးဘိနီၤ, ပမ့ၢ်သ့ၣ်ညါလၢတၢ်ပနီၣ်သ့ၣ်တဖၣ်န့ၣ်ဘၣ်ပှၤန့ၣ်ဒီး ပကဘၣ်အိၣ်လၢဟံၣ်နီၤ. အကဲပကကျဲးစၢးမၤသကိးလုၢ်လၢ်သကဲးပဝးလၢအဂ့ၤနီၤ, ဘၣ်မနုၤလဲၣ် နဘၣ် နမ့ၢ်သ့ၣ်ညါသးနကိးခဲခဲခါခါ ကိးဆဲအ့နီၤ နဟးယဲန့ၣ်အီၤဒုဒီးတဂ့ၤဘၣ်နီၤ, ကဲသ့ဒီးတၢ်တမံၤလၢနဟးဖျါလီၤ တၢ်တခါဒီးမ့ၢ်သကိးလုၢ်လၢ်သကဲးပဝးလၢအတဂ့ၤဘၣ်တခါနီၤ, အဃိန့ၣ်ဒုဒီးပကပာ်သူၣ်ပာ်သးသကိးနီၤ, အဃိန့ၣ်ဒုဒီး ဒ်သိးလၢနဃိဒီးသးသမူသ့ၣ်တဖၣ်သုတဟးထီၣ်တဂ့ၤနီၤ, အဃိန့ၣ်ဒုဒီး မူဒါအိၣ်ဝဲဒၣ်လၢနစုပူၤနီၤ, တၢ်သံတၢ်မူစ့ၢ်ကီးအိၣ်လၢနစုပူၤန့ၣ်လီၤ. နမ့ၢ်သ့ၣ်ညါသးနဘၣ်န့ၣ်နီၤ, နမ့ၢ်သ့ၣ်ညါသးတၢ်ပနီၣ်ဘၣ်မ့ၢ်ဂ့ၤ တၢ်ပနီၣ်သ့ၣ်တဖၣ်န့ၣ်မ့ၢ်အိၣ် နလဲၤမၤကွၢ်သးနတၢ်ပနီၣ်သ့ၣ်တဖၣ်ဆၢမ့ၢ်ဖျါန့ၣ်နီၤ, နကဘၣ်အိၣ်လၢဟံၣ်သပှၢ်ကတၢၢ်လီၤနီၤ, အသီ 10 ယၤ ဒ်ပှၤသးမၤနၢ 14 သီအသိးန့ၣ်နီၤ, အဃိန့ၣ်ဒုဒီး ပဃ့ကညးလၢပဒီပုၢ်ဝဲၢ်ကညီဖိသ့ၣ်တဖၣ်တဂၤဒီးကိးဒံနီၢ်ဒဲး ပပာ်သူၣ်ပာ်သးနီၤ. ဒီးတဟါညါန့ၣ်ဒီး ယအဲၣ်ဒိးတဲပၠးသုဘၣ်ဃးဒီး လၢပဝဲကီၢ်ခဲနၢ်ပူၤနီၤ, ဘၣ်ဃးဒီးလၢတၢ်ဆါ 19 အံၤနီၤ, အဝဲကဲထီၣ်အသးနီၤ, ဒီးတၢ်ဘၣ်ကူဘၣ်ဂာ်တဆံးတက့ၢ်နီၤ, အဝဲအံၤမ့ၢ်တၢ်လီၢ်အိၣ်ဆၢၣ်လၢ ပဘၣ်ဒုးသ့ၣ်နီၣ်တဲပၠးလိာ်သးနီၤ, ဒုးနဲၣ်ပၠးလိာ်သး တဲနၢ်ဟူလိာ်သးနီၤ, ပှၤတနီၤကျါန့ၣ်ဒီး ခီတနီၤကျါန့ၣ်ဒီး ဘၣ်သ့ၣ်န့ၣ်ဒီး တသ့ၣ်ညါဝဲတၢ်အိၣ်သးဒံးဘၣ်နီၤ, တနီၤကျါန့ၣ်ဒီး ခီဖျိလၢ သ့လံၤသ့လဲၢ်ဖးလံာ်ဖးလဲၢ်အဃိန့ၣ် ဃုကွၢ်ဝဲဒီးသ့ၣ်ညါနၢ်ပၢၢ်ဝဲနီၤ, တနီၤကျါန့ၣ်ဒီး ခီဖျိလၢ မိၢ်ပၢ်တနီၤကျါန့ၣ် ခီဖျိလၢကဃုကွၢ်ဝဲနီၤ, ကဘၣ်လဲၤဖဲလဲၣ်ဖဲလဲၣ်တသ့ၣ်ညါအဃိန့ၣ်နီၤ, အဃိအဝဲဒီး အဝဲအံၤဟံးန့ၢ် ဒီးယတဲပၠးသုနီၤ, အဝဲတၢ်ဂီၤလၢယဟံးန့ၢ်ဝဲနီၤ, တမ့ၢ်လၢ ယဟးဟံးနီၣ်နၢ်ကဝီၤနီၤ, ကဲယလဲၤလၢ အကဲ website နီၤ, လၢပဒိၣ်အ website ပူၤနီၤ, အဝဲသ့ၣ်ပာ်လီၤဝဲ ပာ်လီၤဝဲလီၤန့ၣ်နီၤ, ပဟံးန့ၢ်အီၤနီၤ, ပအဲၣ်ဒိးနဲၣ်ပၠးသုနီၤ, အဃိန့ၣ်ဒုဒီး အဲၣ်ဒိးတဲပၠးဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်နီၤ, သုကွၢ်မ့ၢ်ဝံၤနီၤ, သုကနီၤဟ့ၣ်ခီနီၤ, သုမိၢ်သုပၢ်သုပုၢ်သုဝဲၢ်နီၤ, ပှၤလၢခိၣ်ဃၢၤသ့ၣ်တဖၣ်လၢအဝဲသ့ၣ်ကြၢးသ့ၣ်ညါ ဘၣ်မနုၤအဃိတၢ်သ့ၣ်တဖၣ်အံၤ ဟဲအါထီၣ်သးလဲၣ်, ဘၣ်မနုၤအဃိလၢ တၢ်သ့ၣ်တဖၣ်အံၤပတုာ်အသးသ့လဲၣ်, လၢကျဲဒ်လဲၣ်, လၢပှၤကညီဒ်လဲၣ်တကလုာ် မၤအါထီၣ်ဝဲလဲၣ်နီၤ, အဃိန့ၣ် ပအဲၣ်ဒိးတဲနၢ်ပၢၢ်နီၤ, ပအဲၣ်ဒိးဟ့ၣ်နီၤဟ့ၣ်ခီ တၢ်လၢပသ့ၣ်ညါဒီးတၢ်လၢပနၢ်ပၢၢ်နီၤ, ပမ့ၢ်တနၢ်ပၢၢ်ဘျဲၣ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 ် ဂ့ၤဂ့ၤဝါဝါဒုဒီး ဖဲတသ့ဖဲသ့ဖဲပနၢ်ပၢၢ်ဒီး ပအဲၣ်ဒိးတဲပၠးသုနီၤ, ပတမ့ၢ် ယဲယတဂီၤတမ့ၢ်ပှၤကူၣ်ဘၣ်ကူၣ်သ့ပှၤကျၢၤပှၤခီ ဒိၣ်ဒိၣ်မုၢ်မုၢ် လၢလၢကၠီကၠီဘၣ်နီၤ, ပသ့လီၤတကဲးတမှဲးနီၤ, တၢ်လၢပသ့တကဲးတမှဲးဒီး ပသ့တကဲးတမှဲးဒီး ပအဲၣ်ဒိးဟ့ၣ်နီၤသုတကဲးတမှဲးနီၤ, တၢ်လၢအိၣ်ဒီးပှၤသ့ၣ်တဖၣ်နီၤ, ပအဲၣ်ဒိးဟ့ၣ်နီၤဟ့ၣ်ခီသု ဒ်သိးဒီးပအဲၣ်ဒိးတဲနၢ်ပၢၢ်သု ဒ်သိးဒီးတၢ်သ့ၣ်တဖၣ်အံၤသုကနၢ်ဟူ ဒီးသုကနီၤဟ့ၣ်ခီစ့ၢ်ကီးသုမိၢ်သုပၢ်သုပုၢ်သုဝဲၢ် ဒီးအဝဲသ့ၣ်တဖၣ်ကနၢ်ဟူစ့ၢ်ကီးန့ၣ်လီၤ. ဒီးတဟါညါအံၤ ယအဲၣ်ဒိးတဲပၠးသုန့ၣ်ဒီး တၢ်ဂ့ၢ်န့ၣ်ဒီး ဘၣ်ဃးဒီးလၢကီၢ်ခဲနၢ်ပူၤ တၢ်ဆါ 19 အဂ့ၢ် မ့ၢ်ဒၣ်ပှဲၤပှဲၤအံၤန့ၣ်လီၤ. တၢ်ဘျုး ကစၢ်ဆိၣ်ဂ့ၤသု.